မၤထူရၤလီၤ. တၢ်ကတိၤမၤထူရၤစံးဒ်န့ၣ် ပလီၢ်ကိး martyr, ပှၤတဂၤလၢဟ့ၣ်လီၤအသးဒီးသံလၢအတၢ်စူၢ်တၢ်နာ်အဖီခိၣ်, လၢအတၢ်နာ်အဖီခိၣ် လၢကလီၤဆီလၢတၢ်သဘျ့ဖီခိၣ်လီၤ. အဃိန့ၣ်ဒီး ပဝဲပှၤကညီန့ၣ် အိၣ်ဒီးစီၤဘၣ်အူကၠံ, စီၤဘၣ်အူကၠံန့ၣ် သံဝဲပှၤတဂၤန့ၣ် သံဝဲဒၣ်လၢအအိၣ်ဒီးတၢ်စူၢ်တၢ်နာ်အဖီခိၣ်လၢနာ်ဝဲ ပပှၤကလုာ် ပပှၤကညီန့ၣ် ပကဘၣ်အိၣ်ဒီးပထံပကီၢ်ပတၢ်သဘျ့ဒၣ်ဝဲလီၤ. အဝဲန့ၣ် အဝဲသံဝဲဒၣ်ဒ်အတၢ်စူၢ်တၢ်နာ်ဒ်အတၢ်ကတိၤအသိးန့ၣ် သံဝဲဒၣ်ဒီးမၤလၢထီၣ်ပှဲၤထီၣ်ဝဲဒၣ်, ဒီးအဝဲန့ၣ် အိၣ်ဒၣ်လၢပှၤလၢခံသ့ၣ်တဖၣ်န့ၣ် ကဘၣ်ဆဲးမၤဝဲဒၣ်လီၤ. အဃိန့ၣ် ဒ်သိးအမဲရကၤန့ၣ် ပအိၣ်ဒၣ်လၢ Memorial Day ကိးဝဲဒၣ်လၢ တၢ်မၤသ့ၣ်နီၣ်ထီၣ်က့ၤဝဲဒၣ် အဝဲပှၤသံသ့ၣ်တဖၣ် ပှၤလၢဟ့ၣ်လီၤသးလၢထံကီၢ်ပှၤကလုာ်အဂီၢ်လီၤ. ဘၣ်ဆၣ်န့ၣ်မၤထူရၤတအိၣ်ဘၣ် အမဲရကၤ, ဘၣ်မနုၤဃိမၤထူရၤတအိၣ်ဘၣ်လဲၣ်. ဟီၣ်ခိၣ်အဖဲ Washington ဖဲအဂဲၤထၢၣ်ပၢဆှၢတၢ်ဆၢကတီၢ်န့ၣ် အဝဲတသံလၢတၢ်ဒုးပျီပူၤဘၣ်. အဝဲန့ၣ် အဝဲသံဝဲဒၣ်လၢကစၢ်သးပှၢ်သံလီၤ. အဃိန့ၣ် ပှၤတဂၤလၢမ့ၢ်သံလၢတၢ်စူၢ်တၢ်နာ်အဖီခိၣ် လၢတၢ်မၤအဖီခိၣ် လၢတၢ်ပှၤအါဂၤအဂီၢ်န့ၣ် ပကိးလၢမၤထူရၤ. အဃိန့ၣ် ပဝဲပှၤကညီန့ၣ် အိၣ်ဒီးမၤထူရၤ, အဃိန့ၣ် လီၤဆီဒၣ်တၢ်ကီၢ်ပယီၤန့ၣ် အိၣ်ဒီးမၤထူရၤ, အောင်ဆန်းန့ၣ် အဝဲသံဝဲဒၣ်လၢအပှၤကလုာ် ပတဲမးလၢအပယီၤအဂီၢ်, အဝဲသံလၢအမူဒါပူၤ အဝဲန့ၣ်မ့ၢ်ဒၣ် အဝဲအိၣ်ဒီးမၤထူရၤ, ကီၢ်ပယီၤန့ၣ် အမၤထူရၤမုၢ်နံၤန့ၣ် လါတိၤ 19 လီၤ. အဃိန့ၣ်ဒီး လၢတၢ်ဟ့ၣ်ဂံၢ်ဘါတနံၤညါန့ၣ် အဲၣ်ဒိးတဲသုဒ်အံၤလီၤ. ပှၤတကလုာ် စးထီၣ်လၢအိၣ်ဖျဲၣ်လီၤဝံၤန့ၣ် တၢ်လၢဘၣ်ထွဲအီၤဆိကတၢၢ်တခါန့ၣ် မ့ၢ်ဒၣ်အသွံၣ်အထံ. အဃိန့ၣ် ဝဲပှၤကညီကိးကလုာ်ဒဲးန့ၣ် ကိးဂၤဒဲး မ့ၢ်ဒၣ် ပမ့ၢ်တိၢ်ထီၣ်ပသုတၢ်ကတိၤလၢကညီန့ၣ် ပစံးဒၣ်ဝဲလၢကပၣ်ယီၤဒီးပိၢ်ယီၤခဲန့ၣ် ဘၣ်ဃးပသွံၣ်ထံခဲလၢာ်လီၤ. အဝဲန့ၣ် အဂ့ၤဂ့ၤအအၢဂ့ၤ နၢ်က့ၣ်ဂ့ၤနၢ်လိၤဂ့ၤမးန့ၣ် တၢ်တခါလၢအိၣ်ဖျဲၣ်လီၤဃုာ် ဒီးပကဘၣ်သံဃုာ်လီၤ. ပစံၣ်အီၤတပူၤဘၣ်. အဝဲန့ၣ် အဘီၣ်ဂ့ၤနးဂ့ၤအၢဂ့ၤဝါဂ့ၤဝဲန့ၣ် ခံခါတခါတၢ်လၢအိၣ်ဖျဲၣ်လီၤဃုာ်ဒီး ပဒ့ၣ်အီၤတပူၤဘၣ်. အဃိန့ၣ် လီၤဆီဒၣ်တၢ်လၢစးလၢ ခဲခဲန့ၣ် ပအိၣ်ဒီးမၤထူရၤမုၢ်နံၤ, မၤထူရၤမုၢ်နံၤန့ၣ် အတစးသးလၢ အဝဲဒၣ်လၢတၢ်အဲၣ်တၢ်ကွံအဂီၢ်ဘၣ်, စးသးလၢတၢ်ဒုးတၢ်ယၤလၢတၢ်တိာ်ပာ်တၢ်မိၣ်န့ၢ်သးလီအဖီခိၣ်. အဃိန့ၣ် ဖဲ 1949 ပှၤကညီန့ၣ် ဂဲၤလိာ်တၢ်လၢပအိၣ်ဒီးကစၢ်ထံကစၢ်ကီၢ်ဒၣ်ဝဲ, ဒီးတဆီတဆီပတဲမးလၢတၢ်ကတိၤလၢန့ၣ် ကတၢၢ်လၢမၤထူရၤအဂီၢ် မ့ၢ်တၢ်မၤတခါလၢ အတကတၢၢ်ဘၣ် ဒီးမ့ၢ်တၢ်မၤတခါစ့ၢ်ကီးလၢ ပသးပ့ၤနီၣ်တသ့ဘၣ်. အဝဲန့ၣ် ပမ့ၢ်ဒၣ်ပှၤကညီပကလုာ်အဃိန့ၣ်လီၤ. အဝဲန့ၣ်မ့ၢ်တၢ်တခါလၢပအိၣ်ဖျဲၣ်လီၤဃုာ်, နၤယၤသ့ၣ်တဖၣ် ယနာ်လၢပအိၣ်ဖျဲၣ်လီၤ ပအိၣ်ဖျဲၣ်လီၤသ့ၣ်တဖၣ်အံၤန့ၣ် တၢ်ပၢၢ်ဆၢကဲထီၣ်သး မၤထူရၤသ့ၣ်တဖၣ်သံလၢပမဲာ်ညါလံ. အဃိန့ၣ် တၢ်တခါလၢပအိၣ်ဖျဲၣ်လီၤဃုာ်န့ၣ် ပစံၣ်အီၤတပူၤဘၣ်. အဝဲန့ၣ် ပကဘၣ်သံဃုာ်ယ့ၣ်လီၤ. လၢတၢ်ဂ့ၢ်ဝဲန့ၣ်အဃိန့ၣ်ဒီး တၢ်လၢပအိၣ်ဖျဲၣ်လီၤဃုာ်န့ၣ် ပတလိၣ်ဟးဆှဲးအီၤဘၣ်, ပတလိၣ်စံၣ်ဘၣ်, ပစံၣ်နၤတပူၤဘၣ်. ဘၣ်ဆၣ်သနာ်က့ဒီး တၢ်လၢပမၤအီၤသ့တဖၣ်န့ၣ် ပကဘၣ်မၤ, မ့ၢ်သ့တမံၤမံၤဒီး လၢပသနၢၣ်ဒၣ်ဝဲန့ၣ် ပကဘၣ်မၤသကိးလီၤ. အဃိန့ၣ် ကဲဝဲတၢ်တခါလၢပဟးပဒ့ၣ်ဒီး ပဟးဆှဲးအီၤတသ့ဘၣ်, ခီဖျိလၢပအိၣ်ဖျဲၣ်လီၤဃုာ် ဒီးပကဘၣ်သံဃုာ်. အဝဲန့ၣ် တၢ်လၢသၢတခါန့ၣ် ယအဲၣ်ဒိးတဲလီၤ, ပကဲပှၤဟီၣ်ခိၣ်ဖိအံၤန့ၣ် ပတမူလီၤစိၤနီတဂၤဘၣ်. သးသမူထီကတၢၢ်လၢစိၤခါန့ၣ် အနံၣ် 150 န့ၣ် ထီကတၢၢ်လီၤ. နံၣ် 150 ဝံၤလီၢ်ခံန့ၣ် ကဘၣ်အိၣ်ဘှံးကွၢ်ဒီးအဃိန့ၣ် ဖဲပအိၣ်မူဆၢကတီၢ်အံၤန့ၣ် တၢ်လၢပအဲၣ်ဒိးပာ်တ့ၢ်အီၤန့ၣ် မ့ၢ်တၢ်မနုၤလဲၣ်, မ့ၢ်တၢ်လၢအရ့ဒိၣ်လၢပပှၤ အဝဲန့ၣ်လၢပဂီၢ်သ့ၣ်တဖၣ်လီၤ. ပမ့ၢ်ပာ်တ့ၢ်လၢအဂ့ၤဒီး ကအိၣ်တ့ၢ်လၢအဂ့ၤ, ပမ့ၢ်ပာ်တ့ၢ်လၢအတဂ့ၤဘၣ်ဒီး ကအိၣ်တ့ၢ်လၢတဂ့ၤဘၣ်. အဝဲန့ၣ်မ့ၢ်တၢ်တခါလၢပဘၣ်သ့ၣ်ညါ. အဃိန့ၣ် က့ၤကဒါလၢမၤထူရၤဒီး မၤထူရၤသံန့ၣ် ပှၤကညီတၢ်ပၢၢ်ဆၢထီၣ်သး ဆိကတၢၢ်န့ၣ် တၢ်မုၢ်လၢ်န့ၣ်မ့ၢ်ဒၣ်ထံသဘျ့ကီၢ်သဘျ့, အိၣ်ဒီးကစၢ်ကီၢ်ဒၣ်ဝဲ, ပအိၣ်မူဒ်ပမ့ၢ်ပှၤဟီၣ်ခိၣ်ဖိတကလုာ် ဒ်သိးပမ့ၢ်ပှၤ လၢပကဘၣ်အီၣ်ဘၣ်ကအီန့ၣ် တၢ်လၢပလိၣ်ဘၣ်မနုၤလဲၣ်, တၢ်လီၢ်တၢ်ကျဲကဘၣ်အိၣ်. အဝဲန့ၣ် တၢ်လီၢ်လၢသုမၤဖဲန့ၣ် အတန့ၢ်ခီလီၢ်ဘၣ်, သုဘၣ်ပှ့ၤ. အဝဲန့ၣ် မ့ၢ်တၢ်တခါလၢပခိၣ်ပနၢ်ဂဲၤလိာ်ဝဲ ပှၤကညီစ့ၢ်ကီး ကြၢးအိၣ်ဒီးထံကီၢ် တၢ်ပၢတၢ်ပြးဒၣ်ဝဲ, တၢ်သ့ၣ်တဖၣ်န့ၣ် ခိၣ်နၢ်သ့ၣ်တဖၣ်မၤလၢအပူၤကွံာ် ကလၢထီၣ်ပှဲၤထီၣ်ဒံးဘၣ်, ပှၤအါဂၤဟ့ၣ်လီၤဝဲသးသမူ, ပှၤအါဂၤဟ့ၣ်လီၤဝဲတၢ်ဆၢကတီၢ်, ပှၤအါဂၤဟ့ၣ်ဝဲကျိၣ်စ့, နၤယၤသ့ၣ်တဖၣ်န့ၣ် ပပၣ်ဃုာ်ပၣ်ဂီၢ်လၢပကျါအပှၤကျါလီၤ. အဃိန့ၣ်ဒီး မ့ၢ်တၢ်တခါလၢပကဘၣ်မၤလၢထီၣ်ပှဲၤထီၣ် အဝဲန့ၣ်မ့ၢ်ဒၣ်ဝဲဒၣ်. နာ်က့တၢ်လၢနကမၤဒၣ်ဝဲန့ၣ် လီၤဆီဒၣ်တၢ်ကတိၤထံသဘျ့ကီၢ်သဘျ့နကမၤန့ၣ် တမ့ၢ်တၢ်လၢအညီဘၣ်. အဃိန့ၣ် တၢ်လၢအလိၣ်ဘၣ်သ့ၣ်တဖၣ်လီၤ. ကျိၣ်စ့ကလိၣ်, တၢ်ကူၣ်ဘၣ်ကူၣ်သ့ကလိၣ်, ပှၤဒူပှၤကိး ပှၤလၢအဟ့ၣ်လီၤသးဝဲလၢ ပလိၣ်အဃိန့ၣ် နၤယၤသ့ၣ်တဖၣ်ပမူဒါအိၣ်ဒံး. ဟဲတုၤလၢကီၢ်အမဲရကၤန့ၣ် ပအိၣ်ဘၣ်အစှၤကတၢၢ်န့ၣ် ပသဘျ့ လၢတၢ်ဖံးတၢ်မၤတၢ်လဲၤတၢ်က့ၤ, ဘၣ်ဆၣ်နာ်က့ဒ်သိးယတဲလၢသုအသိးလီၤ. ခီဖျိလၢသွံၣ်တၢ်ဟဲလီၤ အိၣ်ဖျဲၣ်အိၣ်ဖျဲၣ်ဘၣ်ဃုာ်အဃိန့ၣ် တၢ်ဝဲန့ၣ် တမ့ၢ်သဘျ့လၢသုဘၣ်ဘၣ်. တနံၤညါအံၤန့ၣ် ပှၤလၢအတဟဲလၢမၤထူရၤမုၢ်နံၤဘၣ်သ့ၣ်တဖၣ်အံၤန့ၣ် ပဆိကမိၣ်လၢအသးပူၤန့ၣ် အသွံၣ်န့ၣ်အကတိၤလၢ်လီၤ. အဝဲစံၣ်နၤတပူၤဘၣ်, အကအိၣ်လၢတခွဲလၢသူမဲကျိ, သူမဲကျိလဲၣ်, အကွဲလၢထံကျိကၢၢ်ခိၣ်န့ၣ် အကတခွဲအီၤဘၣ်ဆၣ်နာ်က့န့ၣ် လၢခိၣ်နူာ်ကိးပူၤန့ၣ် တၢ်ဂိၤတၢ်တၢ်လီၤ. သွံၣ်န့ၣ်အကတိၤတၢ်လီၤမးလီၤ. အဝဲန့ၣ်မ့ၢ်တၢ်တခါလၢပဘၣ်သ့ၣ်ညါ, တၢ်လၢပစံၣ်အီၤမ့ၢ်တပူၤဘၣ်န့ၣ် ဒီးပတစံၣ်ဘၣ်. ဒီးတၢ်လၢပှၤဒူပှၤကိးမၤသ့ၣ်တဖၣ်န့ၣ် နၤဒီးယၤမူဒါသ့ၣ်တဖၣ်စ့ၢ်ကီး အိၣ်ဝဲဒၣ်လၢပကဘၣ်မၤလၢပှဲၤဒီး ဖဲလၢကီၢ်အမဲရကၤ ပန့ၢ်ဘၣ်တၢ်ခွဲးတၢ်ယာ်ဒိၣ်ဒိၣ်မး, လီၤဆီဒၣ်လၢသူၣ်ဘၣ်သးစၢ်သ့ၣ်တဖၣ်အဝဲန့ၣ် ပကဘၣ်အိၣ်ကၠိထီထီ, တၢ်ကူၣ်ဘၣ်ကူၣ်သ့ပတီၢ်န့ၣ် ကဘၣ်ထီ, ထံကီၢ်အဝဲန့ၣ် ကဲဝဲထံကီၢ်လၢအဒိၣ်ကတၢၢ်ထီကတၢၢ်ဒီး ကဲဝဲထံကီၢ်တဘ့ၣ်လၢ ပှၤကူၣ်ဘၣ်ကူၣ်သ့အါကတၢၢ်လၢဟီၣ်ခိၣ်ချၢလီၤ. ပအိၣ်လၢထံကီၢ်အဝဲန့ၣ် တၢ်ကိၢ်သ့ပကၠိတီၤပတီၢ်မ့ၢ်တတီဘၣ်န့ၣ် ပထိၣ်သတြီၤဖံးဘၣ်ခိၣ်တပှၤတန့ၢ်ဘၣ်. အဝဲန့ၣ်နီၣ်ဂံၢ်တၢ သုမ့ၢ်အဲၣ်ဒိးသံကွၢ်ကလုာ်ကဘှ့, သုမ့ၢ်အဲၣ်ဒိးလၢမၤထူရၤသ့ၣ်တဖၣ်န့ၣ် သုတသံလၢတၢ်ခီလီၤလီၤပူၤဘၣ်န့ၣ် တၢ်လၢပကဘၣ်မၤန့ၣ် တၢ်အိၣ်ကၠိကီၢ်လၢပတီၢ်ထီ, နီၣ်ဂံၢ်တၢ, ပတီၢ်ထီစးကတၢၢ်န့ၣ် bachelor အဝဲန့ၣ် ထီကတၢၢ်မၤမ့ၢ်န့ၢ်န့ၣ် PhD, ခဲကဲပှၤကညီဖိဝဲလၢကီၢ်အမဲရကၤန့ၣ် စးလၢ 7 တုၤလၢခဲအံၤန့ၣ် ဖျိထီၣ် PhD အိၣ်ပှဲၤဂၤလံလဲၣ်, အိၣ်ဝဲဒၣ်စှၤကီၢ်ဂၤဒံးဘၣ်. ဒီးအဂၤတမံၤ ခီဖျိလၢပအိၣ်ဒီးပတၢ်ပၢၢ်ဆၢ ပအိၣ်ဒီးမၤထူရၤအဃိန့ၣ် လၢပလီၢ်ခံန့ၣ် ပပှၤကလုာ်ဘၣ်ကီဘၣ်ခဲန့ၣ် တၢ်လၢပမၤစၢၤအီၤသ့န့ၣ် ပမ့ၢ်အိၣ်ဒီးကၠိတီၤပတီၢ်လၢထီသ့ၣ်တဖၣ်န့ၣ် ပနုာ်လီၤဝဲဒၣ်လၢပှၤမၤထံရူၢ်ကီၢ်သဲးသ့ၣ်တဖၣ်အကျါန့ၣ် ဖျိ ပအိၣ်ကၠိအတီၤပတီၢ်မ့ၢ်တထီဘၣ်, ဒီးပကျိၣ်ပစ့မ့ၢ်တအိၣ်ဘၣ်န့ၣ် ပနုာ်လီၤဘၣ်ကီဒိၣ်မး တၢ်သ့ၣ်တဖၣ်န့ၣ်, တၢ်ကိၢ်ကိၢ်သ့န့ၣ်မ့ၢ်ဒၣ်, အဃိန့ၣ် America, this is the best investment is education. Without education, it's very hard. နမ့မ့ၢ်လၢပှၤကဲဒိၣ်ကဲထီတနီၤတအိၣ်ကၠိနီတတီၤဘၣ်, ပှၤတဲအၢတလိၣ်သ့လံသ့လၢ ပှၤတအိၣ်ကၠိနီတတီၤဘၣ်န့ၣ် အဝဲ အကဲဒိၣ်ကဲထီန့ၣ် တၢ်လၢကဲတၢ်ကဲဒိၣ်ကဲထီန့ၣ် ဒီးသုမ့ၢ်သးလၢ တဂၤတဂၤ နအိၣ်ဖျဲၣ်ဃုာ်ဖီခိၣ်န့ၣ်, ဘၣ်ဆၣ်န့ၣ် တၢ်ကိၢ်ကိၢ်သ့န့ၣ် နမ့ၢ်တၢ်တခါလၢနအိၣ်ဖျဲၣ်လီၤဃုာ်ဘၣ်ဘၣ်, နမ့ၢ်ကျဲးစၢးလီၤဒီးတဆီတဆီန့ၣ် အဝဲန့ၣ်လဲၤသံသ့, အဃိန့ၣ် တၢ်ကိၢ်ကိၢ်သ့မ့ၢ်ဒၣ်ရ့ဒိၣ်ဘၣ်. အစးကတၢၢ်ယအဲၣ်ဒိးတဲဘၣ်သု အံၣ်စရ့လး, တဘျီခါအံၣ်စရ့လးန့ၣ် အမၤထံကီၢ်န့ၣ် ပှၤတတူၢ်လိာ်ဘၣ်, ဘၣ်ဆၣ်န့ၣ် ပှၤအံၣ်စရ့လးဖိဟဲလၢကီၢ်အမဲရကၤပူၤန့ၣ် ဂုာ်ကျဲးစၢးဒၣ်အိၣ်ကၠိအိၣ်ကီၢ် ကဲဒိၣ်ကဲထီ, ဒီးခဲကဲန့ၣ် ပှၤလၢအံၣ်စရ့လးန့ၣ် လၢခံန့ၣ် က့ၤသူၣ်လီၤက့ၤအထံကီၢ်မၤပူၤဖျဲးက့ၤ အပှၤကလုာ်လၢဘၣ်ကီတၢ်ခဲတၢ်ခဲသ့ၣ်တဖၣ်, အဝဲန့ၣ်မ့ၢ်တၢ်ဒိတၢ်ဂ့ၤဒိၣ်မး. ပပှၤကညီဖဲတုၤလၢကီၢ်အမဲရကၤ ပှၤန့ၢ်ဘၣ်တၢ်ခွဲးတၢ်ယာ်ဂ့ၤဒိၣ်မး, ပကအဲၣ်ဒိးထီၣ်ကၠိဝဲသးလၢ online လၢကစၢ်လဲၤသ့အဝဲန့ၣ် မ့ၢ်ဒၣ်တၢ်ခွဲးတၢ်လၢပကမၤ, ပပှၤကလုာ်လၢထံကီၢ်ပူၤန့ၣ် ကထီၣ်ကၠိဘၣ်န့ၣ်တညီဘၣ်, ဘၣ်စံၣ်ဘၣ်ဟးဘၣ်ပျံၤဘၣ်ဖုးအဃိန့ၣ် တၢ်ခွဲးတၢ်ယာ်န့ၣ် တၢ်ခဲလၢာ်န့ၣ် ဒိးသးလၢတၢ်ကူၣ်ဘၣ်ကူၣ်သ့, နတၢ်ကူၣ်ဘၣ်ကူၣ်သ့မ့ၢ်အိၣ်န့ၣ် နလူအသးသမူနညီ, နကျိၣ်စ့နာ်က့န့ၣ် နဃုဘၣ်ဒီးညီ, အိၣ်အမဲရကၤ နမ့ၢ်ဖျိထီၣ် master န့ၣ် နမၤတၢ်မၤန့ၣ် အစှၤကတၢၢ်တနၣ်ရံၣ်တပီၢ်ဆူဖီခိၣ်လီၤ 100 dollar up လီၤအဝဲန့ၣ်, အဝဲန့ၣ်တၢ်လၢပဘၣ်သ့ၣ်ညါ ပမ့ၢ်ဖျိထီၣ် PhD န့ၣ် တၢ်မၤသ့ၣ်တဖၣ်န့ၣ် ယကတဲသု အစှၤကတၢၢ်န့ၣ် ပှၤကိးသုလၢ CEO လီၤ အဝဲန့ၣ် တဲလၢ PhD န့ၣ်, အဝဲန့ၣ် နၣ်ရံၣ်န့ၣ် အစှၤကတၢၢ် တနၣ်ရံၣ်ပီၢ်ဆံဆူဖီခိၣ်လီၤ dollar န့ၣ် PhD န့ၣ်, အဝဲန့ၣ်မ့ၢ်တၢ်တခါလၢပှၤကညီကဘၣ်ကဒီး ပတၢ်ကူၣ်ဘၣ်ကူၣ်သ့မ့ၢ်န့ၣ် ပကဘၣ်ကွၢ် ပကဘၣ် အဝဲန့ၣ် ပတဲလဲၣ် ပတၢ်န့ၣ်ကလဲၤထီၣ်လဲၤထီ ပှၤတဂၤလၢန့ၢ် PhD န့ၣ် ပှၤလီၤကိးလၢ credential အိၣ်လီၤ. မ့ၢ်ကွဲးလံာ်မ့ၢ်ဂ့ၤ မ့ၢ်ကတိၤတၢ်မ့ၢ်ဂ့ၤန့ၣ် အဝဲန့ၣ် ပှၤယူၤဘၣ်ပာ်ကဲအီၤကၢ်ကၢ်နးနး. အဃိန့ၣ် မ့ၢ်ဒၣ်တခါလၢပပှၤကညီပကဘၣ်သ့ၣ်ညါ ပှၤမၤထူရၤလၢဟ့ၣ်လီၤသးသ့ၣ်တဖၣ်အံၤန့ၣ် ဟ့ၣ်လီၤသးလၢတၢ်ကီတၢ်ခဲတၢ်နးတၢ်ဖှီၣ် အါဂၤတထံၣ်ဘၣ်အမိၢ်တထံၣ်ဘၣ်အပၢ် ဘၣ်လီၤဖးဒီးအဖိမါသ့ၣ်တဖၣ်လီၤ. ဘၣ်လီၤဖးဒီးအပုၢ်ဝဲၢ်သ့ၣ်တဖၣ်လီၤ. အဃိန့ၣ် ပှၤလၢအသံသ့ၣ်တဖၣ်န့ၣ် ပသးပ့ၤနီၣ်တသ့ဘၣ်. အဃိန့ၣ် ပကဘၣ်ကျဲးစၢးမၤလၢထီၣ်ပှဲၤထီၣ်တၢ်လၢတၢ်မိၣ်န့ၢ်သးလီဒီး တဘျီဃီစ့ၢ်ကီး မၤထူရၤတၢ်မိၣ်န့ၢ်သးလီန့ၣ် မ့ၢ်ဒၣ်ပပှၤကညီပူၤကိးဂၤဒဲးတၢ်မိၣ်န့ၢ်သးလီလီၤ. ဖဲလၢထံကီၢ်တဘ့ၣ် ပမ့ၢ်သဘျ့လၢ တၢ်လူၤအသးသမူလၢနီၢ်ခိတဘၣ်ဘၣ်ဆၣ်သနာ်က့န့ၣ် လၢတၢ်တူၢ်ဘၣ်ဖီခိၣ် လၢတၢ်လဲၤခီဖျိဖီခိၣ် လၢသွံၣ်ထံတၢ်အိၣ်ဖျဲၣ်လီၤဖီခိၣ်န့ၣ် ပတသဘျ့ဒံးဘၣ်. အဝဲန့ၣ် ပကဘၣ်မၤလီၤ. ဖဲအသ့တနၢၣ်န့ၣ် ပကဘၣ်မၤ. အဝဲန့ၣ်တနံၤညါန့ၣ် ယအဲၣ်ဒိးဟ့ၣ်ဂံၢ်ဘါဒံးဘၣ် ဒီးလၢတၢ်စံးဘျုးစံးဖှိၣ် ယစံးဘျုးစံးဖှိၣ်စ့ၢ်ကီး ကညီတဝၢမဲာ်တယိာ်လၢ ကရၢကရိထီၣ်ဝဲကညီဖိသ့ၣ်တဖၣ်လၢ သးအိၣ်မၤဒံး မၤထူရၤမုၢ်နံၤ သးအိၣ်မၤဒံးကညီလံလၢထူတနူ တၢ်သ့ၣ်တဖၣ်လၢပဟဲအိၣ်ဖျဲၣ်လီၤဃုာ် ပဟဲန့ၢ်ဃုာ်သ့ၣ်တဖၣ်အံၤလီၤ. အဝဲတသးပ့ၤနီၣ်ဒံးဘၣ် စဲးဟံးမူဒါတမၤဒီး တၢ်တီခိၣ်ရိၣ်မဲန့ၣ်မ့ၢ်တၢ်လၢအညီဘၣ်. ဘၣ်ဆၣ်သနာ်က့န့ၣ် ပကဘၣ်မၤ လီၤဆီပပှၤကညီဖိ ပကဘၣ်မၤလိသးလၢတၢ်တီခိၣ်ရိၣ်မဲ ပမ့ၢ်မၢသုဟံးမူဒါန့ၣ် ဟံးမူဒါတခီ မၤလၢအဂ့ၤကတၢၢ်တသ့ဘၣ်သ့. အဝဲန့ၣ်ဒီး လၢခံကတၢၢ်န့ၣ် အဲၣ်ဒိးစံးဘျုးစ့ၢ်ကီး ပှၤကိးဂၤဒဲးလၢဖဲတနံၤညါအံၤ လၢသုဟ့ၣ်လီၤသုတၢ်ဆၢကတီၢ် ဒီးသုဟဲဒီးသုမၤသ့ၣ်နီၣ်ဒံးဒီးပှၤလၢအဟ့ၣ်လီၤသးသ့ၣ်တဖၣ်လၢပှၤအါဂၤအဂီၢ် ဒီးယနာ်စ့ၢ်ကီးလၢပဖိပလံၤသ့ၣ်တဖၣ်န့ၣ် တသးပ့ၤနီၣ်ဂ့ၤ ပပှၤကလုာ်ဒိၣ်တၢ်လီၢ်ခံသ့ၣ်တဖၣ်ဘၣ် တသးပ့ၤနီၣ်ဝဲဒၣ် ပှၤလၢအဟ့ၣ်လီၤသးလၢပှၤအါဂၤအဂီၢ်လၢ ပပှၤကလုာ်ကမၤန့ၢ်က့ၤ တၢ်သဘျ့လၢပအိၣ်ဒီးအထံအကီၢ်ဒၣ်ဝဲ လၢသုပှၤတကိးဘၣ်လၢ ပှၤဘၣ်ကီဘၣ်ခဲတဂ့ၤအဂီၢ်န့ၣ် ယတၢ်ဟ့ၣ်ဂံၢ်ဘါသုန့ၣ်လီၤ. တၢ်ဘျုး.